ဒီပုၢ်ဝဲၢ်. ဟဲအါထီၣ်တခါလံ DKBA အဂ့ၢ် ဟဲအါထီၣ်တခါလံ. တၢ်လၢဖုဘိးဘံၣ်ခိၣ်နီၢ်န့ၣ် သုတသ့ၣ်ညါဘၣ်. ပှၤလၢသ့ၣ်ညါန့ၣ် တဲဒၣ်ဝဲ ယဲတသ့ၣ်ညါဘၣ်. သနာ်က့ဖုဘံၣ်မ့ၢ်အ့န့အ့န့ဒၣ်ဝဲ ယကတဲလီၤအံၤ ကဲဝဲဒၣ်ဖဲ တၢ်ဂ့ၢ်တၢ်ကျိၤလၢဖုဘံၣ်ခးလီၤတၢ်လၢသဝီပူၤန့ၣ် ပှၤတဲအီၤတဲလၢသဝီပူၤ သနာ်က့န့ၣ် ပယီၤလၢကဟဲထီၣ်ဝဲဒၣ်လၢတၢ်ပၢလၢ DKBA အိၣ်တၢ်လီၢ်န့ၣ် ဖုဘံၣ်ခးတၢဆိ တၢထံၣ် လၢသဝီချၢလီၤ. ဝဲပသ့ၣ်ညါန့ၣ်လၢသဝီချၢလီၤ. သနာ်က့အီၤဒုး တၢ်ဂ့ၢ်ကလုာ်ကလုာ်န့ၣ် ဟဲလၢသဝီချၢ လၢပှၤတဲအီၤဒုး ပှၤတဲကဒါလၢသဝီပူၤ သနာ်က့အီၤဒုးန့ၣ် ဖုဘံၣ်န့ၣ်မ့ၢ်ဝဲဒၣ်ပှၤကညီလၢအခိၣ်နူာ်အိၣ်တဂၤ ကဘၣ်ယါပယီၤဒ်လဲၣ်. လၢကလဲၤလၢထံကီၢ်ဒီဘ့ၣ်တၢ်သဘျ့အဂီၢ်ဒုး ကကီတကဲး တၢ်ဘၣ်မနုၤဃိလဲၣ် အဝဲတမ့ၢ်ဝဲဒၣ် ပှၤကညီဒီကလုာ်စၢဖှိၣ်သးကရၢဘၣ်. ဒီးအိၣ်ဘၣ်ကီၢ်သူလ့ၤပူၤန့ၣ် အဝဲမ့ၢ်ဝဲဒၣ်သုးလီၤဖးတဖု လၢ 94 ဂၤန့ၣ် သနာ်က့အီၤဒုးန့ၣ် သုမ့ၢ်ထံၣ်လၢတဘၣ်အီၤဒုးန့ၣ် တဲသ့ တချုးလၢကျိလီၤဒံးလၢပယီၤအကျါဒံးဘၣ်န့ၣ် ပှၤတဲဆိပှၤသဝီဖိဝံၤလံ. ပှၤတဲဆိပှၤသဝီဖိန့ၣ် ပှၤသဝီဖိန့ၣ် ပလဲၤသးတနီၤ တနီၤနီၤဒုး ပှၤဆှၢန့ၢ်အီၤတၢ်ကစီၣ်ဒ်လဲၣ်သ့ၣ်ညါ အဝဲတဲဝဲဒၣ်န့ၣ် အတလိၤလိာ်သးလၢတၢ်ဂ့ၢ်မိၢ်ပှၢ်ကဲထီၣ်သးဘၣ်. ယဲယကတဲအီၤဒုးန့ၣ် တလိၣ်လၢ အဘၣ်ခဲလၢာ်ဘၣ် သုတဲအီၤဒုးန့ၣ် သုတူၢ်ဘၣ်သုတဲန့ၣ်လီၤ. အဝဲဒၣ် တၢ်ဂီၤတၢ်ဖီၣ်လၢပှၤတီၣ်ထီၣ်န့ၣ် လီၤဃာ်လၢ အဘၣ်ဒုးဘၣ်တနီၤ အမ့ၢ် ပှၤဒိလၢကါပှၤဒိၣ်သ့ၣ်မ့ၢ် သနာ်က့အီၤဒုး ပယီၤဟဲထီၣ်ဟံးဝဲတဘူၣ် မ့ၢ်ဧါ. အိၣ် လၢတၢ်ဒုးလၢပှၤဒုးမူထီၣ်က့ၤဝဲဒၣ် တၢခွံလွံၢ်ခွံအသးသဟီၣ်န့ၣ် မ့ၢ်ဒၣ်ဖုဘိးဘံၣ်လီၤ. သုသးမ့ၢ် ဒံဝ့ၤဒံဝီၤဟီဒုးန့ၣ် ဆဲးပဲာ်မုၢ်မုၢ်နီၢ်နီၢ် ဘျီဒုးန့ၣ် ကးတဲယါန့ၣ်ဟီဒုးတူၢ်လိာ်သ့. မ့ၢ်ဘၣ်ခးန့ၣ် ပှၤခးဘူၣ်ပဲာ်လီၤ. တၢ်မ့ၢ်တၢ်လၢပှၤကညီန့ၣ် အဃူလံဧါ နီၣ်ဂံၢ်တၢထံၣ် အရ့ဒိၣ်တၢ်လီၤ. တၢ်ဂ့ၢ်တချံချံန့ၣ် အရ့ဒိၣ်တၢ်လီၤ. ဖိဒံဖိသၣ်သုးမုၢ်သံၣ်ဘိအီၤဒုး တနီၤနီၤအီၤဒုးန့ၣ် အဝဲ ထိန်းချုပ်ဝဲဒၣ်န့ၢ်သ့ၣ်တဖၣ်န့ၣ်အီၤဒုး အဲၣ်ဒိးပာ်ဖျါထီၣ်ဝဲဒၣ်အီၤဒုး တၢ်ခါန့ၣ်လၢတၢ်မဲာ်ညါအီၤဒုးန့ၣ် ပတဲတသ့ခဲလၢာ်ဘၣ်. အိၣ်မူ အိၣ်မူမ့ၢ်ဂ့ၤဒီး တဲမ့ၢ်ဃူ တဲမ့ၢ်ဖိးန့ၣ် ဒ်သိးယတဲန့ၣ် ပယီၤသုးမီၤစိရိၤန့ၣ် ပထူပှဲၤသ့ၣ်တံၢ်လီၤ ပမ့ၢ်ဃူန့ၣ် လီၤတံၢ် လီၤတံၢ် ထူပှဲၤအီၤတဘျုးထံၣ် န့ၣ် တၢ်ပၢၢ်ဆၢဘံဘူရၤမး ထူပှဲၤတဘျုးထံၣ်န့ၣ် ခဲခါအီၤဒုးန့ၣ် ယကတဲပၠးသုတခါလၢ ဖုဘံၣ်န့ၣ် မ့ၢ်ဝဲဒၣ်ပှၤကညီလၢအခိၣ်နူာ်အိၣ်တဂၤ ပယီၤခိၣ်နူာ်ကလဲၣ်. သုမ့ၢ်တဲဘၣ်သးလၢဖုဘိးဘံၣ်ဖီၣ်လိာ်သးစုဒီးပယီၤ, ကဲ, ပှၤလၢဃၣ်ဃၢၤမး, သုးက့လၢဃၣ်ဃၢၤမး, ခိၣ်နၢ်လၢဃၣ်ဃၢၤမး, မ့ၢ်ဧါ, ဖီၣ်လိာ်သးစုလၢပယီၤ မၤသကိးတၢ်လၢပယီၤ, လၢတၢ်ဂ့ၢ်တၢ်ကျိၤဃၣ်ဃၢၤန့ၣ်, သုတထံၣ်လၢၤယၤ, သုကတဲဆၢကနဲဖုဘိးဘံၣ်လၢ်, ဖုဘိးဘံၣ်မ့ၢ်ဝၤဖှိၣ်က့ၤအသုးန့ၣ်, PC ကျါအိၣ်, အကျိုးပြုတပ်မတော်ကျါအိၣ်, BGF ကျါအိၣ်, တၢ်မၤအီၤဒုန့ၣ်, မျက်နှာပြင်, လၢတၢ်မဲာ်ညါန့ၣ်, ပှၤတကျၢၤခဲလၢာ်ဘၣ်, ပှၤတနၢ်ပၢၢ်ခဲလၢာ်ဘၣ်, ဝဲပတနၢ်ပၢၢ်ခဲလၢာ်က့ဘၣ်. ပဘၣ်တဲမ့ၢ်ဃူ ပဘၣ်အိၣ်ဃူလီၤပသး ပှၤကညီဖိန့ၣ်, မုၢ်နံၤခံကတၢၢ်လၢ သုကထံၣ်ဝဲဖုဘိးဘံၣ်အတၢ်ကမၣ်လီၤဟီဒုတသ့ဘၣ်. အနီၢ်ကီၢ်န့ၣ် ဖုဘိးဘံၣ်မ့ၢ်တတြီဆၢဖဲန့ၣ်ဘၣ်န့ၣ်, ပယီၤန့ၣ်ကယါလီၤဝဲဒၣ်ဖးန့ၣ်, ထူပှဲၤလီၤစုညါသးဝံၤန့ၣ် ဟဲထီၣ်ဘူးဝဲ DKBA နၢ်ကုတကဲးန့ၣ်, ဖးန့ၣ်လီၤ. ဘၣ်သးတဲယဲန့ၣ်လီၤ. ခဲခါအီၤဒုန့ၣ် ယကၢ်သိးလၢ ပှၤခးလီၤကျိန့ၣ်အီၤဒု တမ့ၢ်လၢသဝီပူၤဘၣ် လၢသဝီချၢ သနာ်က့န့ၣ် DKBA အိၣ်မူဆိးဂဲၤတၢ်လီၢ်ဟီၣ်ကဝီၤ, အဝဲန့ၣ်တချုးလၢပှၤမၤဒံးကဲကဲန့ၣ်ဘၣ်န့ၣ် ပှၤတဲကျၢၤပှၤကမျၢၢ်ခဲလၢာ်လီၤ. ပှၤကမျၢၢ်လၢဖုဘံၣ်သ့ၣ်အိၣ်တၢ်လီၢ်န့ၣ် ပှၤကမျၢၢ်ဒီးဖုဘံၣ်သ့ၣ်သုးန့ၣ်ဟီဒုန့ၣ် တမ့ၢ်တုၤလဲၣ် တမ့ၢ်တုၤလဲၣ်ဟီဒု ယဲတသ့ၣ်ညါဘၣ် တၢ်ဂ့ၢ်တၢ်ကျိၤ, မ်တၢ်တခါတခါဒီး ဒ်လဲၣ်ဒ်လဲၣ်ဒီး ပကကနၣ်ကွၢ်, ကးဆူညါဆူညါန့ၣ် လီၤလီၤဆီဆီလၢ ပှၤကီၢ်ချၢတဲလီၤတၢ်သ့ၣ်တဖၣ်နီၤ. အဃိန့ၣ်ဒီး ပကကနၣ်ကကွၢ်တၢ်ဆူညါမးလၢတၢ်ကလုၢ်ဖိသ့ၣ်တဖၣ်အံၤနီၤ. မၤဒ်လဲၣ် မၤဒ်လဲၣ် သုးဘူးတၢ်ကစီၣ် မ့ၢ်သုးခိၣ်တိတဲာ်တၢ်ကစီၣ်ဖျၢၣ်န့ၣ် လီၤမၢ်န့ၢ်ဘၣ်ယၤ တဘျုးသီလံဒီး စဲးကျိးစဲးဖိလၢအိၣ်ဒီးစဲးတန့ၢ်ဘၣ်. မ့ၢ်အသံအမူဧါ တသ့ၣ်ညါဒီး တၢ်ကစီၣ်တလီၤကဆဲးကွၢ် Facebook ခံန့ၣ် တၢ်ဘၣ်ယၤ တစးသီလံဘၣ်, တတဲလီၤတၢ်ကစီၣ်မးန့ၣ် မ့ၢ်အသံအမူဧါ မ့ၢ်အဆီအ့ၣ်ဆီဃီလံဘျီ အဟံးမၤရၤမၤတအဲၣ်တဲတၢ်လီၤဘၣ်ဟီဧါ. တသ့ၣ်ညါတၢ်ခိၣ်တၢ်ခံနီတမံၤဒီး အတၢ်ကစီၣ်လီၤမၢ်ပ့ၤကိးတကိးတန့ၢ်ဘၣ်အံၤ, မ့ၢ်အသံအမူအအိၣ်တဆါဟံၣ်ပူၤဧါ, အိၣ်လၢဟီၣ်ခိၣ်ပူၤဧါ, လၢအိၣ်တၢ်လီၢ်ဖဲလဲၣ်တသ့ၣ်ညါလီၤဘၣ်အံၤ. စဲးကျိးစဲးကျိးန့ၣ်လီၤ မ့ၢ်နတဲဘၣ်တၢ်ဒီးယၤ ယကိးတန့ၢ်ဘၣ်နၤဘၣ်, သုးခိၣ်တိတဲာ်, ပှၤတၢ်ကစီၣ်လီၤမၢ်ပ့ၤဒီး အပိာ်ကျိၤဝဲတဲဒၣ် ယပျၢ်လၢမနုၤညါအံၤ, တၢ်လၢပဖီၣ်စုကဝဲၤန့ၣ် အစံၣ်ဘုစံၣ်ဖျိး တဲဝဲအီၣ်သ့ၣ်စးယံၤထံ, မ့ၢ်လဲၤလၢကလံၤဘၣ်သံလၢကလံၤ မ့ၢ်လီၤလၢထံလၢသံ, အဒီကဘီယူၤတကဘီယူၤလီၤတဲာ်လၢ အယူၤလီၤထံအတသံလၢ အအီၣ်နာ်က့သ့ၣ်စးယံၤထံအခီပညီအိၣ်ဘၣ်အံၤ. မ့ၢ်ဧါတမ့ၢ်ဧါဒ်တသ့ၣ်ညါဘၣ်. အတလူၤသူနီတဂၤဘၣ်ရၣ် ပှၤကမၢ ဘၣ်စံၣ်မုၢ်ဟးဖျိးလၢအကိးကိးဂၤဒဲး မတဂၤလဲၣ်လၢ အဖီၣ်စုကဝဲၤလၢ ပှၤအိၣ်ခိး အိၣ်ခုၣ်အိၣ်ကဒုသ့လၢဖဲလဲၣ်န့ၣ် နဲပၠးတၢ်ယၤတဂၤရၣ်. ကန့ၣ် ကန့ၣ် ပှၤကီၢ်ချၢသ့ၣ်ဧၢ, သုတဲလီၤတၢ်န့ၣ် သုပျုၢ်ထီၣ်သုတရီလၢာ်လံ, နဝဲသုသံသုကၠီၣ်လီၤဘၣ်, ယကွၢ်န့ၣ် ဝဲကၠီ အိၣ်ဆူၣ်အိၣ်ချ့ ယမ့ၢ်တဲနၤဘၣ်နီၤ ယတဲပှၤကီၢ်ချၢလၢအဂၤဘၣ်ဃီ. ပှၤကီၢ်ချၢဘျီဒီး ဘၣ်ကိးဂၤလီၤ, ကယဲၢ်မ့ၢ်လၢပှၤတဲလီၤ တၢ်ကစီၣ်တၢ်ပဲာ်ထံနီၤဖးကျါန့ၣ်နီၤ, ပှၤကီၢ်ချၢတပံတကၠီၣ်ဘၣ်ဒီး ကိးဂၤဒဲးလီၤနီၤ, တၢ်ပှၤကီၢ်ချၢဘျီတၢ်ခဲလၢာ်လီၤ. ကယဲၢ်မ့ၢ်ကီၢ်ကိးဘ့ၣ်ဒဲးလၢကညီဖိလီၤပြံလီၤပြါလၢကီၢ်ဖဲလဲၣ်တဘ့ၣ်ဒီး ပှၤကီၢ်ချၢလဲၤလဲၤလီၤနီၤ. ကီၢ်ကၠီၣ်တဲာ်အပူၤန့ၣ် နဟဲနုာ်ဃီဆူကီၢ်ကၠီၣ်တဲာ်အပူၤန့ၣ် ကီၢ်ချၢလီၤန့ၣ်ဘျီန့ၣ်, တမ့ၢ်လၢလၢကီၢ်ပူၤဘၣ်နီၤ. နာ်က့ပအိၣ်လၢကီၢ်ပူၤဟီဒီး ပှၤတဲလၢကီၢ်သူလ့ၤအပူၤန့ၣ်မ့ၢ် ကီၢ်မနုၤအပူၤဟီဒီးတသ့ၣ်ညါဘၣ်နီၤ. မ့ၢ်တုၤလၢနခီၣ်ကၠီၣ်ကၠီၣ်တဲာ်ဆၢဟီၣ်ခိၣ်ဒီဖျၢၣ်ထံ အဘ့ၣ်ကီၢ်အဘ့ၣ်အန့ၣ်ဘျီဒီး ပှၤကီၢ်ချၢလဲၤလဲၤလီၤနီၤ. ကီၢ်ချၢတပံတကၠီၣ်ဘၣ် တပံတကၠီၣ်ဘၣ် လီၤတံၢ်တၢ်န့ၣ်လံနီၤ. OK နီၤ.